ဒ်ယတဲသုအသိးန့ၣ် ဖဲမဟါန့ၣ် ပှၤဟဲအ YouTube အဃိသတးန့ၣ် အကစၢ်က့ၤန့ၢ်က့ၤဝဲဒၣ်လံမ့ၢ်ဃီခါ. မ့မ့ၢ်နစၢဖးဖဲ Facebook ပူၤသ့ၣ်အသ့က့ၤနီၤ မ့ၢ်တၢ်ဘျုးလီၤ တၢ်မ့ၢ်ယက့ၤမၤလၢခါန့ၣ်ဒီးအန့ၢ်လံမ့ၢ်နီၤ အဃိန့ၣ် မ့ၢ် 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 တၢ်ဘျုး. ယကိးဒဲးနီၤ တမူတကိးဒီပုၢ်ဒီဝဲၢ်ခဲလၢာ်ခါခါန့ၣ် အကဲဝဲဒၣ် လၢဖဲမဟါန့ၣ် ဒ်ယတဲသုအသိးန့ၣ်နီၤ အကဲကၠီလီၤအဲၣ်န့ၣ် အလီၢ်ကကဲသိးပှၤဟဲအ YouTube မး အဃိသတးဒီး တၢ်တနံၤညါနီၤ မုၢ်အီၤခီ အတီၣ်ထီၣ်ဝဲဒၣ်လံနီၤ အတီၣ်ထီၣ်ဝဲဒၣ်ဖဲအစဲးကၤ 40 အမနုၤ 40 မ့ၢ်အစဲးကၤ အမနုၤ 40 အတီၢ်ပူၤနီၤ အကစၢ်တီၣ်က့ၤဝဲဒၣ်လံနီၤ အဃိသတးန့ၣ် ပှၤဟဲအတၢ်နီၢ်ကီၢ်လီၤ. အဃိသတးန့ၣ် တၢ်ယကွၢ်ဒုးအလီၤဆီဘၣ်ယၤမ့ၢ်ဖဲမဟါန့ၣ် ယကထဲအီၤ message ဒီး ယထဲအီၤတန့ၢ်လၢၤဒၣ် ယထဲလၢ ယလဲၤထဲလၢစီၤကူၣ်မး မ့ၢ်ကသိးစီၤကူၣ်ကကွၢ်လီၤယ message ယၤ ယလဲၤထဲအီၤ ကဲမ့ၢ် ယလဲၤထဲအီၤ hi စီၤကူၣ် ကသိးယတထံၣ်လၢကၠီလီၤအဲၣ် YouTube channel လၢၤဘၣ်ယၤ ယထဲအီၤယၤန့ၣ်လီၤ. ဘၣ်ဆၣ် အမံၤအသၣ်လီၤ တကွၢ်လီၤဒၣ်က့ဘၣ်အဃိသတးန့ၣ် ခဲခါနီၤ အကဲဝဲဒၣ် ဒ်ယတဲသုအသိးန့ၣ် ဖဲမဟါန့ၣ် ပှၤဟဲအ YouTube အဃိသတးန့ၣ် အကစၢ်က့ၤန့ၢ်က့ၤဝဲဒၣ်လံမ့ၢ်ဃီခါ လၢပှၤ live လီၤဝဲဒၣ်တတၢၢ်န့ၣ်ဧါ ဘၣ်လၢယကွၢ်ဖိမ့ၢ် ယကွၢ်ဖိလီၤဒုး ကသိး YouTube န့ၣ် ယ subscribe ဝဲညီလီၤဒုး ယမၤဒီးအတၢ်ကလုၢ်သီၣ်မ့ၢ် အမ့ၢ်ဟဲသီၣ် အမ့ၢ်ဟဲန့ၣ် တၢ်ကလုၢ်သီၣ်လီၤယၤန့ၣ် လၢအဟဲထီၣ်ဒုးန့ၣ် လၢအဝဲဟဲပၢၢ်ထီၣ်လၢယ YouTube ဒုးန့ၣ် ယကွၢ်ဒုးအီၤလီၤဖဲတနၣ်ရံၣ်တခီနီၤ အကဲဝဲစးထီၣ် live လီၤဝဲဒၣ် အအိၣ်ဂ့ၤယဲနီၤ အကဲဝဲဒၣ်ကၠီလီၤအဲၣ်လီၤ ကၠီလီၤအဲၣ်ကစၢ်လီၤ တၢ်မနုၤအဝဲဟဲထီၣ်ကဒါက့ၤလၢတၢ်တခါအံၤမး အ logo ဟဲထီၣ်ကဒါက့ၤလၢတမ့ၢ်ကၠီလီၤအဲၣ် logo လၢၤဘၣ်နီၤ အဃိသတးန့ၣ် လၢအ video အီၤဒုး အတၢ်ဟဲထီၣ်က့ၤတဘျီကဲးတဘျီကဲးဒံးဧါ ခိၣ်သးအိၣ် 24, 24, 31 ယသးခုကၠီယဲနီၤ လၢအန့ၢ်က့ၤဝဲဒၣ်အ YouTube တခါအံၤမး ကဲသိးယကဲဝဲဒၣ်ကၠီလီၤအဲၣ်ပရံသးအဃိသတးန့ၣ် ယသးခုညါနီၤလၢ ကၠီလီၤအဲၣ်န့ၢ်ကဒါက့ၤအ YouTube နီၤ. ဟဲန့ၣ်ဘၣ်ဒၣ်ယမံဒီး နထံၣ်ချုးယဲနီၤ နတဲ မထံၣ်ဒီဒူၣ်အဃိန့ၣ်မး မဟဲတဲဘၣ်ယၤအဃိန့ၣ် မ့ၢ်တၢ်ဘျုးလီၤနီၤ ဒီးနကွၢ်ထွဲန့ၢ်ဝဲဒၣ်ယ့မးနီၤအဃိန့ၣ် မ့မ့ၢ်နစၢဖးဖဲ Facebook ပူၤသ့ၣ်အသ့က့ၤနီၤ မ့ၢ်တၢ်ဘျုးလီၤ တၢ်မ့ၢ်ယက့ၤမၤလၢခါန့ၣ်ဒီးအန့ၢ်လံမးနီၤ အဃိန့ၣ် မ့မ့ၢ်တၢ်ဘျုး ပှၤဝဲဟဲဝဲဒၣ်ခံဘျီတဘျီမၤတၢ်တဘျီညါ လၢညါတဘျီန့ၣ် ကနၤ လၢညါတဘျီန့ၣ် ကဲကီၢ်လးမး အဝဲ live ဒီး video န့ၣ် ကဲကီၢ်လးမး အသိၣ်တၢ်အၢတၢ်သီသ့ၣ်တၢ်ကန့ၣ်မး. Okay မ့ၢ်ဒ်ဝဲယကစၢ်ပာ်န့ၣ်နီၤ ခီဖျိလၢပထံၣ်တၢ်လီၤတိၢ်လီၤဆီတမံၤမံၤဒီး ဟံးပာ်န့ၢ်နၤမး ဘၣ်သ့ၣ်နကလိၣ်ဘၣ်လၢခံလၢ်လၢ် အဃိန့ၣ် ယကစၢ်ပာ်န့ၣ်နီၤ တၢ်ဘျုးဖးဒိၣ်နီၤ. မ့မ့ၢ်တၢ်ဘျုးဖးဒိၣ်နီၤ ဒီပုၢ်ဝဲၢ်မ့ၢ်. Okay မ့ၢ်ယကစၢ်န့ၢ်နၤ screenshot ယတၢ်အိၣ်ပာ်တနီၤ ယကစၢ်နၤ ထံၣ်လိာ်သးတၢ်မူခဲကီးတခါဒီးနီၤ bye bye.